ကဲ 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 ဂီၤနံၤဟါနၤလၢအဂ့ၤ ပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ သရၣ်သမါ မိၢ်ပၢ်ခိၣ်နၢ် ဒီး ထံဖိကီၢ်ဖိ ဒီးပှၤလၢအဒိၣ်န့ၢ်ပှၤ သရၣ်ဒိၣ်သမါထီခဲလၢာ် သုးခိၣ်သုးနၢ် သ့ၣ်တဖၣ်ခဲလၢာ်န့ၣ်လီၤ. အဝဲမ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ဘၣ်မုာ်ကုလၢၤကိးနီၢ်ဂၤဒဲးန့ၣ်တက့ၢ်. အဝဲ တဂီၤညါအံၤ ယကတဲန့ၢ်သု တၢ်ဂ့ၢ်တၢ်ကျိၤဒီးတၢ်ကစီၣ်ဖိဒုးကအိၣ်ဒၣ်တခါလီၤ. မ့ၢ်ကဖုၣ်အါကထီအါဒုးတသ့ၣ်ညါဘၣ်. နကွၢ်ဖဲအကလဲၤ နတၢ်ကစီၣ်တခါအံၤန့ၣ် တမ့ၢ်တၢ်လၢအမၤမုာ်ပသးနီတဂၤဘၣ်. ဒီးမ့ၢ်တၢ်ကစီၣ်လၢအလီၤတအုးတပှီၤလီၤ. နဒီး ခီဖျိလၢပတအဲၣ်ဒိးတဲဘၣ် နာ်က့ခီဖျိလၢပယီၤသ့ၣ်တဖၣ်ပာ်ဖျါထီၣ်လံဝဲလံ ဒီးအဝဲန့ၣ်န့ၣ် ပာ်ဖျါထီၣ်စ့ၢ်ကီးဒီးတၢ်ဂီၤတၢ်ဖီၣ် ဒီးကျိဒီးဝးသ့ၣ်တဖၣ်အဃိသတးန့ၣ်လီၤ. အဃိသတးဒီးပကဘၣ်တဲလီၤတၢ်ပှၤကိးဂၤဒဲးထံၣ်လံ အိၣ်ဒီးတၢ်ဂီၤတၢ်ဖီၣ်သ့ၣ်တဖၣ်န့ၣ်လီၤ. တၢ်ဂီၤန့ၣ် ဖဲအဝဲန့ၣ်န့ၣ် ပာ်ဖျါထီၣ်ဒၣ်ဖဲ 24 သီ အနံၤမ့ၢ်နီၤ. ဒီးတၢ်လီၢ်တၢ်ကျဲအီၤန့ၣ်လၢကရံၣ်နံၣ်တခီပၤ, တၢ်လီၢ်တၢ်ကျဲအီၤန့ၣ်လၢကရံၣ်နံၣ်တခီပၤ, အဝဲတၢ်လီၢ်န့ၣ်မ့ၢ်တၢ်လၢအရ့ဒိၣ်ဒိၣ်မးလၢအဝဲသ့ၣ်တဖၣ်အဂီၢ်အဃိသတးန့ၣ်မၤလီၤ. ဒီးတၢ်လီၢ်တၢ်ကျဲန့ၣ် ပယီၤကွဲးဒၣ်ဖဲအဝဲ ကွဲးဒၣ်လၢ KT အ channel အပူၤမ့ၢ်ဂ့ၤ လၢ Instagram အပူၤမ့ၢ်ဂ့ၤန့ၣ် ပမ့ၢ်လဲၤကွၢ်ဖဲန့ၣ် ပကထံၣ်ဘၣ်လီၤ. အဝဲကွဲးလီၤဝဲဒၣ်ဒ်လဲၣ်န့ၣ် ကွဲးလီၤဝဲဒၣ် အဝဲအအိၣ်ဆိးဝဲဒၣ်ဖဲထူဆီကစၢၢ်မ့ၢ်နီၤ. ထူဆီ ဖဲထူဆီပှၤကိးဂၤဒဲးန့ၣ် လဲၤဘၣ်လၢကရံၣ်နံၣ်ဆၢန့ၣ်သ့ၣ်ညါလီၤ. ဖဲထူဆီဒီးအဝဲဘီလခဲဘၢၣ်စၢၤ, ဖဲအဝဲန့ၣ်ဘီလခဲဒီးဖးစီဘၢၣ်စၢၤန့ၣ် ဖဲလဲၤခီဂာ်ထူဆီတိၤ အမဲာ်ခံဘၣ်ခီပၤန့ၣ် ပယီၤအိၣ်ဝဲဖဲန့ၣ်တတီၤ ဒီးပယီၤအိၣ်ဝဲတတီၤန့ၣ် ပယီၤအိၣ်ဝဲတတီၤဖဲန့ၣ်ဒီး အဝဲပှၤပၢၢ်ဆၢတၢ်ဖိသ့ၣ်တဖၣ်ဒီးကလဲၤထီၣ်ဝဲဒၣ်န့ၣ်လီၤ. ဖဲအလဲၤထီၣ်ဝဲအဆၢကတီၢ်န့ၣ် ပယီၤကွဲးဖျါထီၣ်ဝဲဒၣ်လၢဖဲ 23 သီအနံၤန့ၣ် တဲဝဲဒၣ်လဲၣ်န့ၣ် သီကၠါသူၣ်သ့ၣ်တဖၣ်အံၤန့ၣ် ဟဲနုာ်လီၤခးဝဲဒၣ် သးဟဲနုာ်လီၤထီၣ်ဝဲဒၣ်တၢ်လီၢ် ဒီးထီၣ်ဝဲဒၣ်တန့ၢ်ဘၣ်. ကွဲးလီၤဒၣ်ဟီန့ၣ် ခီဖျိလၢ အဝဲသးခးဝဲဒၣ် 120 န့ၣ်ဘၣ် ဒ်လဲၣ်ဒ်လဲၣ်အဃိသတးန့ၣ်န့ၣ် အဝဲမၤန့ၢ်ဝဲဒၣ်ပှၤကညီကၠိၣ်န့ၣ် ဃိးဂၤ ကွဲးလီၤဝဲဃိးဂၤ ဒီးကျိဃိးခိၣ်န့ၣ်လီၤ. ကျိဟီန့ၣ် ကွဲးလီၤဝဲဒၣ်ဒီး ပကတဲလၢ AK မ့ၢ်ဂ့ၤ, AR မ့ၢ်ဂ့ၤ, ဒီး AR mortar မ့ၢ်ဂ့ၤ သ့ၣ်တဖၣ်န့ၣ် အိၣ်ဝဲဒၣ် ဒီး K3 mortar န့ၣ် ပာ်ဃုာ်စ့ၢ်ကီးဒၣ်န့ၣ်လီၤ. ဒီးတကတီၢ်ဃီန့ၣ် လၢ 24 သီအနံၤစ့ၢ်ကီးန့ၣ် ကွဲးဖျါထီၣ်ဝဲဒၣ်လၢ ပှၤလဲၤထီၣ်ကဒါဒံးက ပှၤလဲၤထီၣ်ကဒါဒံး ဒီးအဝဲန့ၣ် ပယီၤသုးန့ၣ် ထးမၤန့ၢ်ကဒီးဝဲ အဝဲန့ၣ် ပကတဲလဲၣ်န့ၣ် 20 မၤန့ၢ်ကဒီးဝဲဒၣ်အသီန့ၣ် အပှၤကၠိၣ်အသီန့ၣ် နွံဂၤမ့ၢ်နီၤ, နွံဂၤ. ဘၣ်ဆၣ်ဒီးပထံၣ်လၢတၢ်ဂီၤပူၤဃီန့ၣ် ပာ်ဖျါထီၣ်ဝဲဒၣ်န့ၣ် အဝဲပယီၤ ခါအီၤန့ၣ်မ့ၢ်နီၤ ပယီၤအသံ ပယီၤ ခီပညီပာ်ဖျါထီၣ်ဝဲဒၣ်လၢကျိဟီန့ၣ် မၤန့ၢ်ဝဲ 13 ခိၣ်လီၤ. နာ်က့ပှၤဂီၤနာ်က့န့ၣ် တၢ် Instagram ပူၤဒီး မၤဝဲဒၣ် အဲဒံ ခံဘ့ၣ်သၢဘ့ၣ်ဒီး ပကွၢ်တဘၣ်လီၤတံၢ်က့ဘၣ် ပှၤမံၤပှၤသၣ် ဒီးပှၤတနီၤနီၤန့ၣ် သံနာ်န့ၣ် ကၠိၣ်ဃာ်အကျိန့ၣ်အိၣ် တနီၤနီၤခိၣ်သးဃံထီၣ်တ့ၢ် ကန့ၣ်ဒီးအိၣ် အိၣ်ဝဲကလုာ်ကလုာ်လီၤမး နာ်က့တဲဝဲဒၣ်လၢခီပညီသးမၤန့ၢ်ကျိ 15 ခိၣ် ဒီးပှၤကၠိၣ် 15 ဂၤ. ဘၣ်ဆၣ်ဒီးမ့မ့ၢ်ကျိဟီန့ၣ် ပထံၣ်လၢအပာ်ဖျါထီၣ်က့ၤဝဲဒၣ်လၢ Instagram ပူၤန့ၣ် အိၣ်ဒၣ် 13 ခိၣ်လီၤ. 13 ခိၣ် ကအိၣ်ဝဲဒၣ်ဒီး နကျိဟီဒီးအါခဲလၢာ်န့ၣ် အါတက့ၢ်ဒၣ် AK လီၤ. ဒီး 16 ဒီးပာ်ဒၣ်ဒီး K3 mortar န့ၣ် ပာ်စ့ၢ်ကီးတခိၣ် အဝဲကွဲးလီၤဒၣ်ဒ်န့ၣ်လီၤ. ဒီးလၢတၢ်ဂ့ၢ်တၢ်ကျိၤတခီန့ၣ် ပထံၣ်က့ၤလၢပှၤကွဲးလီၤဝဲဒၣ်လၢလံာ်ပူၤမ့ၢ်ဂ့ၤ ပှၤတနီၤနီၤကွဲးလီၤဝဲဒၣ်န့ၣ် တၢ်ဂ့ၢ်တၢ်ကျိၤန့ၣ် အိၣ်ဝဲဒၣ်တဘျုးကထၢညါ ဘၣ်မနုၤဃိလၢပှၤထီၣ်ဒီးပှၤဘၣ်ဒိဘၣ်ထံးဒ်န့ၣ်လဲၣ်, ပှၤထီၣ်ဒီးပှၤဘၣ်ဒိ ပှၤသံပှဲၤန့ၣ်ဒီးထီၣ်ဝဲတန့ၢ်လဲၣ်. နာ်က့န့ၣ် ဒ်အံၤကွဲးလီၤဝဲဒၣ်န့ၣ် မ့မ့ၢ်လၢ ပနၢ်ဟူလီၤပှၤတဲလၢန့ၣ်ခါန့ၣ် ပတထံၣ်လၢပှၤကွဲးလီၤဘၣ်. တဲဒၣ်လၢခီပညီကလဲၤထီၣ်ဝဲဆၢကတီၢ်န့ၣ် အဝဲပှၤကညီဘၣ်မ့ၣ်ပိၢ်တဂၤ, အခီပညီပှၤပၢၢ်ဆၢတၢ်ဖိသ့ၣ်တဖၣ်ဘၣ်မ့ၣ်ပိၢ်တဂၤ, ဒီးအဝဲန့ၣ် ပှၤပၢၢ်ဆၢတၢ်ဖိတဖၣ်န့ၣ် ဘၣ်မ့ၣ်ပိၢ်တဂၤ, ဒီးအဝဲန့ၣ် ပယီၤသ့ၣ်ညါဝဲ ဒီးလၢဂီၤခီကဒါက့ၤန့ၣ် ခီပညီလၢဟါလီၤခီန့ၣ် ဘၣ်မ့ၣ်ပိၢ်တဂၤ, ဒီးဂီၤခီကဒါက့ၤန့ၣ် ပကတဲလၢ ထွံၣ်မီၢ်အဃိသတးဒီးလဲၤထီၣ်ဝဲလီၤ. အန့ၣ်ပှၤတနီၤနီၤတဲဒ်န့ၣ်, ဒီးပထံၣ်ဘၣ်လၢပှၤကွဲးလီၤဝဲဒၣ်အိၣ်ဒံးတခါ, အဝဲန့ၣ်န့ၣ် တဲဝဲဒၣ်လဲၣ်န့ၣ် ပှၤပၢၢ်ဆၢတၢ်ဖိခဲလၢာ်ခဲအံၤန့ၣ် ကဘၣ်ပလီၢ်သး လၢပယီၤသ့ၣ်တဖၣ်မ့ၢ်ယူာ်ဃီၤနီၣ်တယၢ်ဝါလံန့ၣ် ပကဘၣ်ပလီၢ်စ့ၢ်ကီးပသးန့ၣ်လီၤ. ဖဲန့ၣ်ဒီးစံးဝဲဒၣ်လၢပှၤကလဲၤနုာ်လီၤဝဲဒၣ်လၢစခါပှၤဆၢကတီၢ်န့ၣ် အဝဲသ့ၣ်တဖၣ်န့ၣ် ကိးဝဲဒၣ်လၢ သးယူာ်အီၤနီၤဒံးယၤဝါလံ သးတမၤလၢၤဘၣ်. ဒီးပှၤကညီဒုးသ့ၣ်ညါတၢ်ဒီး ကလဲၤဝဲ အေးအေးဆေးဆေး န့ၣ်, ဒီးလဲၤဒီးအဝဲန့ၣ်န့ၣ် တၢ်ကဲထီၣ်အသးဒီးခးဝဲဒၣ်ပှၤကညီဒီး ပှၤပၢၢ်ဆၢတၢ်ဖိသ့ၣ်တဖၣ်ဒီး ဘၣ်ဒိဝဲဒၣ် ပကတဲတဘျုးဂၤညါမး နသံတ့ၢ်ဝဲဒၣ်ဖဲန့ၣ်ပှဲၤနံၤ ဒ်ပယီၤတဲဝဲဒၣ်အသိးန့ၣ်လီၤ. ဒီးမ့ၢ်လၢအဂုၤအဂၤန့ၣ် ဘၣ်ဒိဘၣ်ထံးကအိၣ်ဒ် ပတသ့ၣ်ညါဘၣ်န့ၣ်ခါန့ၣ်, အဃိသတးန့ၣ် ပသးတမုာ်ဘၣ်. ဒီးတၢ်လီၢ်ဝဲန့ၣ်န့ၣ် မ့ၢ်တၢ်လၢအရ့ဒိၣ်လီၤ. နကွၢ်ဒ်သိးပယီၤန့ၣ် စးထီၣ်လၢအဟဲလီၤထံဆၢကီၢ်ဆၢ ကရံၣ် ပကတဲလၢကရံၣ်နံၣ်အကီၢ်န့ၣ် အိၣ်ဒၣ်ဖးစီ, ဖးစီဝံၤဒီးဘီလခဲ, ဘီလခဲဝံၤဒီး လၢဒိၣ်ဝ့ၢ်လၢဒိၣ်ထီၣ်မနီၤ, ဖးစီဘီလခဲ ဝံၤဒီးအဝဲလၢလွဲၢ်ကီၢ်လီၤ. ဒီးဟဲက့ၤလီၤလံဘၣ်လၢမိၢ်ခံဒီးန့ၣ်ဘၣ်လၢ အဝဲန့ၣ်န့ၣ် မဲာ်စဲတခီပၤလီၤ, ဆဲးလံဆဲးငါ လၢန့ၣ်လီၤ. ဘၣ်ဆၣ်နာ်က့န့ၣ် ခီဖျိလၢပယီၤန့ၣ် သုးဟီန့ၣ် ဟူးဂဲၤဝဲဒၣ် ပကတဲလၢမိၢ်ဘါဝဲဒၣ်န့ၣ် ပကတဲကန့ၢ်ဒၣ်ဖဲဘီလခဲဒီးဖးစီအဘၢၣ်စၢၤလီၤ. နပှၤနုာ်လီၤခးအီၤန့ၣ် ဆိကမိၣ်သးလၢ မိၢ်ဘါဝဲတန့ၢ်ထဲန့ၣ်ဘၣ်. ဘၣ်ဆၣ်နာ်က့န့ၣ် မ့မ့ၢ်လၢမုၢ်ထီၣ်ဘၣ်န့ၣ်တအိၣ်လၢၤဘၣ်ဒီးလၢ နကဒါကစးလၢအဝဲပကတဲလၢလွဲၢ်ကီၢ်ဝ့ၢ်ကိညါပူၤန့ၣ် တၢ်ဒုးကဲထီၣ်ကိးမုၢ်နံၤဒဲးလီၤ. လၢတၢ်ဂ့ၢ်အဃိသတးန့ၣ်န့ၣ် ပှၤပၢၢ်ဆၢတၢ်ဖိန့ၣ် ဆံးဝဲဒၣ်လၢ ကမၤထီၣ်တ့ၢ်ကွံာ်ဝဲဒၣ် တၢ်လီၢ်လၢအခီပညီန့ၣ် ပကတဲလၢကမၤထီၣ်တ့ၢ်ကွံာ်ဝဲဒၣ်တၢ်ဆှၢတၢ်အီၣ်တၢ်အီလီၤဆီဒၣ်တၢ်လၢ ဘီလခဲ ဒီးအဝဲန့ၣ်ဖးစီအဘၢၣ်စၢၤမး. တၢ်လီၢ်တနီၤန့ၣ် တၢ်လီၢ်ဘီလခဲဒီးဖးစီအဘၢၣ်စၢၤမ့ၢ်ထီၣ်တ့ၢ်န့ၣ် အိၣ်တီၢ်လီၤဖးစီဒီးဘီလခဲန့ၣ် ပှၤဂၢၤအီၤတစိၢ်ဖိန့ၣ် ဆိကမိၣ်သးလၢ အကဝံၤလီၤမးနီၤ. ဘၣ်ဆၣ်သနာ်က့န့ၣ် လၢတၢ်ရဲၣ်တၢ်ကျဲၤတဘျီညါအံၤန့ၣ် ခီဖျိလၢတၢ်လဲၤအသးကဒံကဒါအဃိသတးဒီး ပှၤဘၣ်ဒိဆါထီၣ်တမး မၤန့ၢ်ဝဲတနီၤနီၤဒီးအမါပူၤတ့ၢ်အိၣ်စ့ၢ်ကီး ဒီးအိၣ်ဒီးအမံၤအသၣ်စ့ၢ်ကီး အိၣ်ဒီးအတၢ်ဖံးတၢ်မၤအိၣ်စ့ၢ်ကီး အဝဲန့ၣ် ပာ်ဖျါထီၣ်ဒၣ်လၢ Instagram ပူၤန့ၣ်လီၤ. အဝဲန့ၣ် တၢ်သ့ၣ်တဖၣ်န့ၣ်ဒီး မ့ၢ်တၢ်လၢလီၤသးတမုာ်ဖးဒိၣ်ညါန့ၣ်လီၤ. အဝဲန့ၣ် တခါဒီးတကးဒံးဘၣ်န့ၣ် ပထံၣ်ဘၣ်လၢပှၤကွဲးလီၤဝဲဒၣ် တနီၤနီၤန့ၣ် လၢပယီၤန့ၣ်ကွဲးလီၤဝဲဒၣ်လၢ ခီပညီသီညါသူၣ်ပူပီလီၤမး, ကပာ်ဃုာ်ဒီးကီၢ်သူလ့ၤ ကပာ်ဃုာ်ဒီး PDF ကပာ်ဃုာ်ဒီး KNDF ကပာ်ဃုာ်ဒီးအဝဲန့ၣ် ကလလတဖဲန့ၣ် ကပာ်ဃုာ်ဒီး KNSO ဖဲန့ၣ် ခီပညီဒီဒူၣ်ဒီထၢလီၤမး အဲၣ်ဒိးပာ်ဖျါဒၣ်ဒ်န့ၣ်, ဒီးလၢတၢ်ဂ့ၢ်တခါဒ်အံၤအဃိသတးန့ၣ်န့ၣ် ပထံၣ်ဘၣ်လၢ ပယီၤန့ၣ်မ့ၢ်မၤန့ၢ်တၢ်ဒ်တဘျီဘျီန့ၣ် အသူၣ်ခုသးခု အဝဲန့ၣ်န့ၣ် တီၣ်ထီၣ်ဝဲဒၣ် ဒီးတဟါပှၤကိးဂၤဒဲးလီၤ မ့ၢ်တီၣ်ထီၣ်အံၤဒုးကသူၣ်ခုသးခုကဲဃဲၤလီၤ, ကသူၣ်ခုသးခုကဲဃဲၤလီၤ. ဒီး အဝဲန့ၣ်မ့ၢ်တၢ်လၢအလီၤသးတမုာ်ဖးဒိၣ်ညါ တခါလၢ ပှၤပၢၢ်ဆၢတၢ်ဖိအဂီၢ် ဒီးလၢပပှၤကလုာ်အဂီၢ် မ့ၢ်ကွၢ်ထံက့ၤပှၤဟူးဂဲၤဖဲန့ၣ်သ့ၣ်တဖၣ်န့ၣ် ပကယါဖိပတီၢ်ဖိပာ် မနံၤမနီၤပာ်, ဒီးလၢန့ၣ်အမဲာ်ညါန့ၣ် ပထံၣ်ဘၣ်လၢ တၢ်လီၢ်ဒ်သိးအဝဲန့ၣ် လီၤဆီဒၣ်တၢ်လၢ မိၢ်ခံဖးစီလွဲၢ်ကီၢ်ဖဲန့ၣ် နပှၤကညီန့ၣ် ဟူးဂဲၤတၢ်ဒီဒိၣ်ဒီးပှၤတီခိၣ်ရိၣ်မဲတၢ်န့ၣ် ဟူးဂဲၤဒီဒိၣ်စ့ၢ်ကီးန့ၣ်လီၤ. ဒီးသိၣ်မှံၤစ့ၢ်ကီး ကပာ်ဃုာ်စ့ၢ်ကီးဒီးအဝဲ တၢ်လီၢ်အဂုၤအဂၤသ့ၣ်တဖၣ်ဒီးကအိၣ်စ့ၢ်ကီးဒၣ်န့ၣ်လီၤ. အဝဲန့ၣ်တၢ်လၢပအဲၣ်ဒိးတဲအီၤတၢ်တခါအဃိသတးန့ၣ် မ့ၢ်တၢ်လၢအလီၤသးတမုာ်ဖးဒိၣ်ညါန့ၣ်လီၤ. ဒီးဆူညါတခါ ယအဲၣ်ဒိးတဲက့ၤ အဝဲဖဲမဟါတနံၤန့ၣ် လၢလီၤဆီဒၣ်လၢပအိၣ် ပအိၣ်အလီၢ်အကျဲန့ၣ် အဝဲ PNLA သ့ၣ်တဖၣ်န့ၣ် ခးဝဲဒၣ်ဒီးပယီၤဒီနုာ်လီၤ ဒွဲၣ်အူ အဝဲန့ၣ်န့ၣ် ခီဖျိလၢ ဘၣ်မနုၤအဃိလၢတၢ်ဒုးစးအီၤလဲၣ်န့ၣ် မ့ၢ်ပှၤတဖုလၢဟံးဃာ်ဝဲဒၣ် NCA န့ၣ် ကျၢၤမံဆံလီၤ. ဘၣ်ဆၣ်နာ်က့ပယီၤချုးန့ၢ်ဝဲဒၣ် အတၢ်စုကဝဲၤလၢဟဲခီဖျိလၢအအိၣ်ဖဲန့ၣ်အဃိသတးန့ၣ် ပယီၤစွဲအီၤလၢ အမၤကၤဝဲဒၣ်တၢ်စုကဝဲၤဒီး ပကတဲဟဲဆှၢန့ၢ်ဝဲဒၣ် PDF မ့ၢ်ဂ့ၤ, အဝဲန့ၣ်ခါဃီန့ၣ်မ့ၢ်ဂ့ၤမ့ၢ်နီၤ. အဃိသတးန့ၣ် အဝဲစးထီၣ်တၢ်ဒုးတၢ်လံ, စးထီၣ်ဒုးတၢ်အဃိသတးန့ၣ်န့ၣ် ဆၢကတီၢ်ခဲအံၤန့ၣ် ပထံၣ်ဘၣ်လၢ အဝဲဆံၣ်စဲၣ်မ့ၢ်နီၤ, ဆံၣ်စဲၣ်န့ၣ် ဘၣ်ဃးလၢ ပယီၤပကတဲလၢ department သ့ၣ်တဖၣ်န့ၣ် အဝဲပှၤအၢၣ်လီၤက့ၤဝဲဒၣ်ပအိၣ်အနီၣ်တယၢ်လံ. အဝဲန့ၣ်တၢ်ကဂီၤတၢ်ဖီၣ်ယဟံးန့ၢ်အီၤလၢ ခေတ်သစ် Media ပူၤ ပာ်ဖျါထီၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိးန့ၣ် ပှၤတနီၤနီၤသိသးဝဲဒၣ်လၢ ပယီၤခဲအံၤန့ၣ် ဒ်သိး တောင်ကြီးမ့ၢ်နီၤ, ရှမ်းပြည်နယ်, ရှမ်းပြည်မ့ၢ်နီၤ, အမြို့တော်န့ၣ် အဝဲ ရှမ်းပြည်နယ်မြို့တော်မ့ၢ်နီၤ, ခဲအံၤန့ၣ် ဟးလီၤဝဲဒၣ် လုံခြုံရေး တလံ, ဟံးတၢ်ဘံၣ်တၢ်ဘၢတလံ, မ့ၢ်တၢ်ဒုးတၢ်ယၤကစးထီၣ်အါဒုးပတသ့ၣ်ညါဘၣ်. နာ်က့န့ၣ် ခဲအံၤန့ၣ် ပကွၢ်က့ၤ ပှၤဖီၣ်တၢ်စုကဝဲၤခဲလၢာ်လၢကလုာ်ဒိၣ်န့ၣ် ဒီးဘံၣ်ပာ်ကပၤဒီး BGF, BGF ဒုးကအိၣ်တဘျုးဖုညါ, ကချ့ၣ် BGF မ့ၢ်တၢ်မနုၤက့ၤထီဒါက့ၤပယီၤလၢာ်လံ, ဒီးပှၤကညီ BGF မ့ၢ်အိၣ်တဘျုးဖုညါ, နာ်က့န့ၣ် မၤသးလၢ ခဲအံၤန့ၣ် တထီခးလၢပယီၤဒိၣ်ဒိၣ်လၢၤဘၣ်. နာ်က့န့ၣ် ပှၤလၢအထီခးဒီး တတဲပှၤလၢတဟူးတဂဲၤလိၤပံၤ, ဒီးပှၤလၢတဟူးတဂဲၤ အတသီၣ်တသဲဘၣ်န့ၣ် မ့ၢ်ဝဲဒၣ်မတၤကရၢလဲၣ် မ့ၢ်ဝဲဒၣ်မတၤတဖုလဲၣ်န့ၣ် ခဲလီၤဆီဒၣ်လၢယိၤ ဒီး မွန်ပြည်သစ်ပါတီမ့ၢ်နီၤ ပှၤတလၢၤဖိသ့ၣ်တဖၣ်န့ၣ် ဝဲခဲအံၤအိၣ်ဘှံးလီၤ. ဘၣ်ဆၣ်နာ်က့န့ၣ် ပထံၣ်လၢအဝဲန့ၣ် မ့မ့ၢ်လီၤဆီဒၣ်တၢ်လၢ အဝဲ မိၢ်တဖုန့ၣ်မ့ၢ်အဂံၢ်ဘါအိၣ်ထဲလဲၣ်တထဲလဲၣ်ဒီး ပတသ့ၣ်ညါဘၣ်. နာ်က့ကဟူးဂဲၤ ခီဒုမ့ၢ်ကွၢ်ထံကလီလၢအအိၣ်ဒ်သိးလၢပှၤတဲမ့ၢ်လၢမိၢ်ကီၢ်စဲၣ် ဘၣ်ဆၣ်နာ်သုးက့တၢ ဒီးသုးက့ဃုအီၤဒီး ပှၤဟူးဂဲၤအါတက့ၢ်လီၤ KNLA လီၤ. ဒီးပှၤအိၣ်လၢတၢ်ကိးတၢ်အါတက့ၢ် BGF လီၤ. ဒီးတၢ်မ့ၢ်ဟူးဂဲၤတပှၢ်တၢၢ်နီၤ တမ့ၢ်တဝဲကန့ၢ်တဝဲကသ့ဘၣ်. ယဆိကမိၣ်သး ဘၣ်ဆၣ်နာ်က့လီၤဆီဒၣ်လၢရှမ်းပြည်ထါကီးပၤန့ၣ် လီၤဆီဒၣ်လၢ SSPP, SSA ဒီး အဝဲန့ၣ် ပကတဲလၢ SSPP ဒီး SSA ဒီးအဝဲန့ၣ် RCSS နီၤ အဝဲန့ၣ်န့ၣ် ခံဖုအီၤဒီးတဟူးတဂဲၤနီတမံၤဘၣ်နီၤ မ့ၢ်ဟူးဂဲၤန့ၣ် အဝဲပကတဲလၢကီၢ်ပယီၤ ထါကီးပၤန့ၣ်ထီၣ်တ့ၢ်ဟးဂီၤလၢာ်လီၤ. အဃိသတးန့ၣ်ဒီးမ့ၢ်ဝဲဒၣ်တၢ်တခါလၢ ပဘၣ်ဆိကမိၣ် ပှၤဖီၣ်တၢ်စုကဝဲၤသ့ၣ်တဖၣ်ဘၣ်ဆိကမိၣ် ပှၤတဂၤလၢပှၤတအိၣ်ဃူလီၤနီတဖုဒီး နမ့ၢ်အိၣ်ဃူအီၤန့ၣ် မုၢ်တနံၤနမ့ၢ်ဘၣ်ဘၢဘၣ် အမ့ၢ်ဘၣ်ဘၢဘၣ်ကွၢ်န့ၣ် နကဘၣ်ဘၢဘၣ်ကွၢ်ဒီးဘၣ်သ့ၣ်သ့ၣ်သ့ တၢ်ဂ့ၢ်အဃိသတးန့ၣ်ဒီး မ့ၢ်တၢ်တခါလၢလီၤဆိကမိၣ်လီၤ. အဃိသတးန့ၣ် ဒ်သိးရှမ်းပြည်နာ်က့န့ၣ် ခဲအံၤန့ၣ် မ့ၢ်ဟူးဒီးနီၢ်ကီၢ် ခံဖုလၢာ်သၢဖုလၢာ်န့ၣ် အဝဲ ပကတဲခံဖုလၢာ်သၢဖုလၢာ်န့ၣ် ယဆိကမိၣ်သးပယီၤနာ်က့န့ၣ် ကအိၣ်တ့ၢ်လီၤမါတလ့ ဒီးလၢလီၤ နေပြည်တော် ဒီးလၢလီၤဝ့ၢ်တကူၣ် လၢအဂုၤအဂၤန့ၣ်ပိာ်အီၤတလံ ဘၣ်ဆၣ်နာ်က့လၢဝ့ၢ်တကူၣ်အီၤန့ၣ် ယထံၣ်လၢ မဟါတနံၤန့ၣ် ပှၤဟ့ၣ်လီၤဝဲဒၣ် ရန်ကုန် PDF သ့ၣ်တဖၣ် အကျိဒီဒီထၢမ့ၢ်နီၤ. အဃိသတးန့ၣ်ဒီးမ့ၢ်ဝဲဒၣ်တၢ်တခါလၢ ခါဆူမဲာ်ညါ ကသုးဘူးပှၤတဖီတၢၣ်လီၤ. နာ်က့ပမ့ၢ်တဟူးတဂဲၤဘၣ် ပမ့ၢ်ကွၢ်ဒိလိာ်ပသး ပမ့ၢ်ပာ်ဒ့ၣ်ပာ်ကမၣ်လိာ်ပသး ပမ့ၢ်တဲအီၤလိာ်ပဂံၢ်ပကျိၤ ပမ့ၢ်တဲအီၤလိာ်ပ ကပၢၤကဝါ ပမ့ၢ်ပာ်ဒ့ၣ်ပာ်ကမၣ်လိာ်ပသးဒီး ပကၠီၣ်စုဒီးပဖီတၢၣ်လီၤ. ဒ်သိးပဖီတၢၣ် ကဘူးထီၣ်အဂီၢ်န့ၣ် မူဒါအိၣ်လၢနးနးယၤယၤ ကိးဂၤဒဲးလၢပကဘၣ်သုးဘူးသကိး ဆူပဖီတၢၣ်ကွ့ၢ်ကွ့ၢ်န့ၣ် မ့ၢ်ဒၣ်ပမူပဒါလီၤ. ပမ့ၢ်အ့ၣ်လိာ်တိၢ်နါပသးဒီး အကၠီၣ်စုအီၤဒီးဖီတၢၣ်လီၤမ့ၢ်နီၤ. အဝဲတၢ်ဂ့ၢ်တၢ်ကျိၤလၢယကတဲန့ၢ်သုအီၤလၢတဂီၤညါဟီဒီး ကမ့ၢ်ဒၣ်ပှဲၤအံၤလီၤ. မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ကိးဂၤဒဲးန့ၣ်တက့ၢ်. က့ၤကွၢ်က့ၤတၢ်အိၣ်သးခဲလၢာ်ဒီး ပာ်ဖှိၣ်က့ၤအီၤန့ၣ်တက့ၢ်. တၢ်ဘျုး.